နၤလၢအဂ့ၤ တံၤဖိသကိးဖိ ဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဝဲၢ်သ့ၣ်တနၤညါအံၤ ပၢၢ်ထီၣ်လၢမုၢ်နၤခီ 11 နၣ်ရံၣ်လၢယိၤအနီၣ်ထိၣ်, အိၣ်ဒီးတၢ်ကစီၣ်တဖုၣ်တထီဘၣ်တခါ ယဟံးန့ၢ်ဝဲဒၣ်လၢ KNU အ page အပူၤ, အဝဲကွဲးလီၤဝဲဒၣ်အတၢ်ကစီၣ်တခါအံၤန့ၣ် အခိၣ်တီတဲဝဲဒၣ်လၢ လၢဒိၣ်စိကီၢ်ဆၣ် တၢ်ပၢဟီၣ်ကဝီၤအပူၤ ကလ့ၣ်အီၤ သုးမီၤစိရိၤ ခလရ 282 သုးရ့ၣ်ဟီၣ်ကဝီၤ အဘူးဒီးဂးသဝံကျိၤ တၢ်ထံၣ်န့ၢ်ပှၤပိာ်ခွါအကၠိၣ်တကၠိၣ်, အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, အခီပညီလီၢ်ကဝီၤဖဲန့ၣ်န့ၣ်ဒီး မ့ၢ်ဝဲဒၣ်ပယီၤသုး ခလရ 282 အတၢ်လီၢ်, ဒီးတဘူးတယံၤဒီးတၢ်လီၢ်အဝဲန့ၣ်ဘၣ် ပှၤထံၣ်န့ၢ်ဝဲဒၣ်ပှၤပိာ်ခွါသံအကၠိၣ်တကၠိၣ်န့ၣ်လီၤ. တၢ်ကစီၣ်န့ၣ်ဒီးကွဲးလီၤဝဲဒၣ်ဖဲလါယူၤလံ 26 သီ, 2025 KNU လီၢ်ခၢၣ်သး ကွဲးလီၤဝဲဒၣ်ဖဲအပူၤကွံာ် 1 နၣ်ရံၣ်ဘျဲၣ်အံၤလီၤ. တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ KNU ကညီဒီကလုာ်စၢဖှိၣ်ကရၢ ကီၢ်သူလ့ၤတၢ်ပၢဟီၣ်ကဝီၤ ဘျံးတဝဲၢ်ကီၢ်ရ့ၣ် လၢဒိၣ်စိကီၢ်ဆၣ် ဒဝဲၤခံသဝီအပူၤ ကလ့ၣ်အီၤ သုးမီၤစိရိၤသုးရ့ၣ် ခလရ 282 အဟီၣ်ကဝီၤ လၢအဘူးဒီးဂးသဝံကျိၤ ပှၤလီၢ်ကဝီၤဖိ တၢ်ထံၣ်န့ၢ်ဝဲပိာ်ခွါအကၠိၣ်တကၠိၣ် ဖဲ 2025 နံၣ် လါယူၤလံ 22 သီအနံၤန့ၣ်လီၤ. အဝဲန့ၣ်ဒုး မ့ၢ်ဝဲဒၣ်တၢ်ကဲထီၣ်သးအလီၢ်န့ၣ် လၢဘျံးတဝဲၢ်ကီၢ်ရ့ၣ် ကီၢ်ဆၣ်ခီန့ၣ် ကိးဝဲဒၣ်လၢလၢဒိၣ်စိ သဝီခီန့ၣ်ဒီး ကိးဝဲဒၣ်လၢဒဝဲၤခံအသဝီ ဒီးမၤတဘၣ်ဘၣ် တၢ်လၢပယီၤသုးဒီး ဆိကမိၣ်ဒုးတလိၣ်တဲဘၣ် ပှၤလၢအမၤတၢ်ကဲဒုးကအိၣ်ပယီၤလီၤ. အဃိသတးဒီးန့ၣ်ဒီး ဒ်သိးဒီးယတဲတ့ၢ်လံအါစုအါဘျီအသိးလီၤ. ခီဖျိလၢပယီၤန့ၣ် တၢ်အိၣ်လၢပှၤကူဖိပှၤကညီဖိကျါန့ၣ် မၤသးတလီၤအဲၣ်တလီၤကွံဘၣ်, တရ့ဒီးပှၤထံဖိကီၢ်ဖိဘၣ်, မၤသံမၤဝီမၤပျံၤမၤဖုး မၤနၢၤအီၣ်ဃီၣ်တၢ်, အဃိသတးဒီးန့ၣ် အလီၢ်အိၣ်လၢနဘၣ်မၤဖျိးကွံာ်အီၤလီၤ. နအရ့ဒီးပှၤတသ့ဘၣ်ဒီး ပရ့ဒီးတသ့ကံဘၣ်. ဘၣ်မနုၤအဃိသတးလဲၣ် ဖဲအအိၣ်တၢ်အလီၢ်န့ၣ် ကဲထီၣ်တၢ်တတၢာ်တနၤ တၢ်ကီတၢ်ခဲလၢဒူဖိသဝီဖိသ့ၣ်တဖၣ် အဂီၢ်ဒိၣ်မးန့ၣ်လီၤ. ဒီးပှၤပိာ်ခွါတဂၤအံၤခီန့ၣ်ဒီး ပှၤထံၣ်န့ၢ်အကၠိၣ်န့ၣ် ဖဲလါယူၤလံ 22 သီ တၢ်ကစီၣ်န့ၣ်ပာ်ဖျါဝဲဒၣ်ကန့ၣ် ကွဲးကဒီးဝဲတဲဝဲဒၣ် တၢ်ထံၣ်န့ၢ်ပှၤကၠိၣ်အလီၢ်န့ၣ် ယံာ်ဒၣ်ဒီးသုးမီၤစိရိၤအသုးရ့ၣ် ခလရ 282 တၢ်လီၢ်သုးဝဲၤလီၢ်ခိၣ်သ့ၣ် မံထၢ 2000 လၢသုးရ့ၣ်အံၤ ဟံးမူဒါတၢ်ဘံၣ်တၢ်ဘၢဟီၣ်ကဝီၤ ဒီးတချုးတၢ်ထံၣ်န့ၢ်ပှၤကၠိၣ်ခံသီ ပူၤကွံာ် လီၢ်ကဝီၤဖိထံၣ်ဝဲသုးမီၤစိရိၤအသုးရ့ၣ် အိၣ်ဆီလီၤအသးဟူးဂဲၤဝဲဖဲတၢ်လီၢ်အံၤအဟီၣ်ကဝီၤပူၤန့ၣ်လီၤ. အခီပညီန့ၣ်ဒီး ပယီၤ မ့မ့ၢ်တၢ်ကစီၣ်ဒ်သိးဒီးယဖးအသိးန့ၣ် ဒုးဘၣ်ဒီး ပယီၤ 282 အံၤန့ၣ် ကဟဲလီၤဟူးဂဲၤဝဲဒၣ်ဖဲ ပှၤထံၣ်န့ၢ်ဝဲဒၣ် ပှၤလၢအသံတဂၤအံၤ အကၠိၣ်အလီၢ် ဟီၣ်ကဝီၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒုး တလိၣ်တဲလၢအဂၤလၢၤဘၣ်, ပတယာ်ဘၣ်လီၤတၢ်အဆၢန့ၣ် တၢ်ကစီၣ်ကွဲးကဒီးဝဲတဲဝဲဒၣ် သုးမီၤစိရိၤသုးတဖၣ်အံၤ သမံသမိးဆူၣ်ဝဲ ထံဖိကီၢ်ဖိတဂၤအံၤ ဒီးမၤအၢမၤသီဝဲ လၢအတလီၤဂာ်ဒီးပှၤကညီဘၣ်ဝံၤမၤသံကွံာ်ဝဲန့ၣ်လီၤ. ထံၣ်ဧါန့ၣ် တၢ်ပာ်လုၢ်ပာ်ပှ့ၤပှၤကညီအသးသမူတအိၣ်ဘၣ်, ထံၣ်ပှၤကညီအသးသမူ နးန့ၢ်ဒံးထွံၣ် နးန့ၢ်ဒံးထိးဒံး, အဃိသတးဒီးန့ၣ် ပှၤတဂၤအံၤ မ့ၢ်အတၢ်ကမၣ်အိၣ်ထဲလဲၣ် တအိၣ်ဘၣ်ထဲလဲၣ် တဲတဘၣ်ဘၣ် ပှၤလဲၤကးတဟူဘၣ် တဲဝဲဒၣ်လၢသမံသမိးဝဲဒၣ် မၤအၢမၤသီဝဲဒ်တလီၤဂာ်ဒီးပှၤကညီဘၣ်န့ၣ်လီၤ. ကလီၤသးကညီၤဆံးဒိၣ်လဲၣ်ဒုး ပတဲက့ၤလၢအဂ့ၢ်ကျိၤတသ့ဘၣ်, ဒီးပယီၤသုးအတၢ်မၤအံၤဒုး ပှၤတဂၤမးလဲၤတြီတဘူၣ်ဘၣ် ပတဲလိၤလိၤ. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါတစဲး တဲဝဲဒၣ် လၢန့ၣ်အမဲာ်ညါ ဖဲ 2025 နံၣ် လါယူၤလံ 19 သီအနံၤစ့ၢ်ကီး KNU ကညီဒီကလုာ်စၢဖှိၣ်ကရၢ လၢမုၢ်လၢ်ကီၢ်ဆၣ် ပလီကရူၢ်ဒူသဝီ, မ့မးမ့ၣ်သဝီ ဒီးဘဲပံၤသဝီအပူၤ သုးမီၤစိရိၤဟဲတ့ၢ်လီၤမ့ၣ်ပိၢ်ခီဖျိ သုးကဘီယူၤအဃိ ဟံၣ်ဟးဂီၤဝဲသၢဖျၢၣ် ဒီးကမျၢၢ်ဖိနွံဂၤ ဘၣ်ဒိဘၣ်ထံး, ဒီးတကတီၢ်ဃီ ဖိသၣ်ကအိၣ် 13 နံၣ်တဂၤ ဘၣ်သံကွံာ်ဝဲဒၣ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ် တၢ်ကဲထီၣ်ဝဲဒၣ်သးလၢသုးက့လွံၢ်တကပၤ ပယီၤမၤသံကလီကွံာ်ဝဲဒၣ်ပှၤပိာ်ခွါတဂၤ တၢ်ကစီၣ်ဒုးတကွဲးဖျါဝဲဒၣ် အမံၤအသၣ်ဘၣ်, ဒီးတၢ်ကစီၣ်န့ၣ်ဒီး KNU မၤသူဃာ်ဝဲဒၣ်, ဒီးပနၢ်ပၢၢ်သ့လီၤ. ယဆိကမိၣ်သး နမ့ၢ်တမၤသူဘၣ်ဒုးဘၣ်တဘၣ် နဖိးလီၤ ကကမၣ်ဘၣ်ဖုး Facebook အတၢ်သိၣ်တၢ်သီသ့, အဃိန့ၣ်ဒီး မ့ၢ်တၢ်မၤသံလၢလီၤရၢၢ်လီၤစၢၢ်တခါဒိၣ်မးလီၤ, လီၤသးကညီၤဒိၣ်မးလီၤ. အဃိသတးဒီးန့ၣ်ဒီး တဲတဘၣ်ဘၣ် သုးကလၢၤတဖျၢၣ်မ့ၢ် အအိၣ်ဘူးအိၣ်ယံၤဒီးထံဆၢကီၢ်ဆၢဖးဒိၣ်ညါ တဲတဘၣ်ဘၣ်, အိၣ်မ့ၢ်တဘူးမ့ၢ်တယံၤဘၣ်ဒီး ပဆၢမုၢ်လၢ်လၢပှၤကလဲၤကျဲၤကွံာ်အီၤလၢအဆိ, ကဲထီၣ်တၢ်ကီတၢ်ခဲလၢဒူသဝီဖိအဂီၢ်, ကဲထီၣ်တၢ်သံတၢ်ပှၢ်ဒ်အံၤ, အဃိသတးဒီးန့ၣ်ဒီး မၤတဘၣ်ဘၣ်, ယိၤတဲဝဲဒၣ်လၢ ฝากด้วย ฝากกองพลที่ 4 ด้วย ယန့ၣ်မ့ၢ်နီၤ, မ့ၢ်သ့မ့ၢ်ဘၣ်မ့ၢ်နီၤ, လဲၤကျဲၤကွံာ်တထံၣ်, ကဲထီၣ်တၢ်ကီတၢ်ခဲ, မၤသးလီၤပျံၤလီၤဖုးလၢပှၤသဝီဖိသ့ၣ်တဖၣ်အဂီၢ်ဒိၣ်မးန့ၣ်လီၤ. အဝဲအံၤမ့ၢ်ဝဲဒၣ် KNU လီၢ်ခၢၣ်သး အတၢ်ကစီၣ်လၢဖိးလီၤဃာ်ဝဲဒၣ်ဖဲမကၢၤ, ဟံးန့ၢ်ဒီးဟဲတဲပၠးဂ့ၤတံၤဖိသကိးဖိသ့ၣ်တဖၣ် လၢတၢ်တနၤညါအံၤန့ၣ်လီၤ. ပာ်ဖျါထီၣ်ဆိပှဲၤအံၤလီၤ. တၢ်ဘျုး.